အိၣ်ဆူၣ်အိၣ်ချ့ ယပှၤကလုာ် ကညီဖိကီၢ်ချၢကီၢ်ပူၤနီၤ, ဂီၤနံၤဟါလၢအဂ့ၤလီၤ. အဃိန့ၣ် ဖဲမနၤက့ၤ ယပာ်လၢဝဲပာ်ထွဲလၢဒၣ် ကီၢ်သူလ့ၤထၢၣ်ဒီးဝဲဒၣ်လံာ် statement တဘ့ၣ် ဘၣ်ထွဲလၢပှၤဒိ ID ဂၤသ့ၣ်နီၤ. အဃိန့ၣ် ယဲန့ၣ်က့ၤ ယတသ့ၣ်ညါကီးဘၣ်ဒီး ပှၤအါဂၤဟဲစးကွၢ်ယၤ, ပကဘၣ်မၤဒ်လဲၣ်, ပကဘၣ်ဖံးလီၤဒ်လဲၣ်, ဒီးပကဘၣ်မၤလၢယတၢ်ဆိကမိၣ်တဂၤဟီန့ၣ် ပမ့ၢ်ဆီဒီးဒီးအတၢ်အိၣ်တၢ်ဆိးအလီၢ်နီၤ, ပကတဲလၢအရူအတ့, ရူပမၤမ့ၢ်တန့ၢ်ဘၣ်ဒီး ဟံၣ်အဒိန့ၣ် ပမၤလၢဟံၣ်တဖျၢၣ်တဖျၢၣ်မး, ဒီးအဃိန့ၣ်ဒီး သုမၤလၢ ကလံၤသီၣ်ဂီၤကျါနီၤ, ပှၤအသးဒုး ပှၤအသးအိၣ်ဒိဝဲတပူၤညါ, ပှၤဟဲစးကွၢ်ယၤ, ပှၤဟဲစးကွၢ်ယၤလၢ ပကတဲယဲလၢန့ၣ် ပကဘၣ်မၤဒ်လဲၣ်, ပကဘၣ် ပကတဲန့ၣ် ပကဘၣ်ဖံးလီၤဒ်လဲၣ်ဒ်လဲၣ်န့ၣ် ပှၤတနီၤနာ်ဝဲတပၢၢ်ဘၣ်မး, နာ်ဝဲတပၢၢ်ဘၣ်အဖီခိၣ်နီၤ. အဃိန့ၣ်ဒီး ပကတဲလၢတၢ်ဂ့ၢ်ကီလၢသုဝဲသ့ၣ်အဂီၢ်လီၤ. အဃိန့ၣ် ပမ့ၢ်မၤလီၤဒီးအတၢ်အိၣ်တၢ်ဆိးအလီၢ်, ဒီးပှၤဘၣ်မူဘၣ်ဒါမုၢ်မုၢ်နီၢ်နီၢ်တစဲးဒုး ကဂ့ၤတစဲးမး, ပတဘၣ်ပျံၤဘၣ်. ပှၤကိးဂၤဒဲးန့ၣ်အိၣ်ဒီးအတၢ်ခွဲးတၢ်ယာ်လီၤ. လၢတၢ်ဒိ ID တၢ်မံမၤတံာ်တာ်မၤကီမၤခဲဒ်န့ၣ် ပကတီၢ်ယိၤ UN ဘီမုၢ်စၢဖှိၣ်ကရၢလီၤ. ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် သုမၤကွၢ်ဒီးအလီၢ်အကျဲမုၢ်မုၢ်နီၢ်နီၢ်, မ့တမ့ၢ်ဘၣ် ပှၤတနီၤသးအိၣ် ဒိဝဲဒၣ်ကီၢ်သူလ့ၤ ID, ဘၣ်ဆၣ်ကဘၣ်မၤဝဲဒ်လဲၣ်ဒ်လဲၣ်ဃီန့ၣ် တသ့ၣ်ညါထွဲဘၣ် တသ့ၣ်ညါဝဲဘၣ်. အဃိန့ၣ် ပမ့ၢ်ပာ်လီၤဒီးအလီၢ်အကျဲဒီး ပမ့ၢ်ပာ်လီၤဒီးပှၤဘၣ်မူဘၣ်ဒါ မုၢ်မုၢ်နီၢ်နီၢ်တစဲးဒုး ပကိညၢ်တစဲးနီၤ. အဃိန့ၣ် ခဲနံၣ်ကီးပှၤဟဲစးကွၢ်ယၤဒီး ယအဲၣ်ဒိးတဘၣ်ဂီၤ ယဲဒၣ်က့ဒီး ယတမ့ၢ်စ့ၢ်ကီးဘၣ် KTLA အခိၣ်နၢ်ဘၣ်ဒီး တကံၢ်တၢဒီးပှၤဟဲစးကွၢ်ယၤဒီး ယမၤတဘၣ်ဂီၤဘၣ်ဒီး KTLA အခိၣ်နၢ်ဒုး ဆဲးကျၢဆဲးကျိးဒီးယၤတအိၣ်ဘၣ်ဒီး ယဆဲးကျၢဆဲးကျိးစ့ၢ်ကီးသုဝဲသ့ၣ်ဘၣ်ဒီး တၢ်ကီတၢ်ခဲတခါလီၤ. ဘၣ်ဆၣ်န့ၣ်က့န့ၣ် ပကတဲယအဲၣ်ဒိးဖးပၠးကဒီးသုလီၤတံၢ်ဒီးတကဲးလီၤနီၤ. အဃိန့ၣ် လၢအခီၣ်ထံး တတီၤန့ၣ်နီၤ, ပကတဲလၢန့ၣ် ခါဆူညါကီၢ်သူလ့ၤနီၤ, တၢ်ဃုထၢန့ၣ် မ့ၢ်ဝဲ တၢ်ဒီသဒၢပပှၤကလုာ်အတၢ်အိၣ်မူ ခါဆူညါ ပမ့ၢ်လီၤကီ တၢ်သဘျ့ တၢ်ဘံၣ်တၢ်ဘၢ ဒီးခိၣ်နၢ်လၢအိၣ်ဒီးအကံၢ်အစီလၢပှဲၤန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး ခီဖျိလၢတၢ်မၤသကိးန့ၣ်လီၤ. အဃိဒီးပဖးလၢပှၤကညီကျိာ်ဒုး တလိၣ်ပရှဲပၠးလၢၤဘၣ်မး, ပနၢ်ပၢၢ်သ့လီၤနီၤ. ခံခါတခါဃီန့ၣ်နီၤ, နကကွဲးလၢကီၢ်လၤဝါကျိာ်ဒီးကွဲးလၢပှၤကညီကျိာ်မး, ဖးထဲပှၤကညီကျိာ်လီၤ. ဝံသးစူၤဟ့ၣ်တၢ်ဖးတထံၣ် ရၤလီၤ တၢ်ဖးဆူပပှၤကညီဖိအအိၣ် ဒ်သိးကလုာ်ကဘၣ်တၢ်ပာ်ပနီၣ်အီၤနီၤ. အဃိန့ၣ်ဟ့ၣ်လီၤတၢ်ဖးဆူဒၣ်ပခိၣ်ပနၢ်မး, အဃိန့ၣ်ဒ်သိးပပှၤကလုာ်တၢ်ကဘၣ်ပာ်ပနီၣ်အီၤ လၢမ့ၢ်ဝဲဒၣ် ပှၤကညီတကလုာ်မး ပမ့ၢ်တဲလၢလၢာ် ဒီးပကလဲၤကဒီးဒီးဆူညါအသီတခါကဒီးနီၤ, ခါဆူညါအဂီၢ်ပှၤကညီကလုာ် အကဃုထၢအထံရူၢ်ကီၢ်သဲးအကျဲဒ်လဲၣ်နီၤ. အဝဲန့ၣ်သုနၢ်ပၢၢ် ဆံဆံဖိလီၤမး, ခါဆူညါပကဃုထၢဒီးပထံရူၢ်ကီၢ်သဲးအကျဲဒ်လဲၣ်ဒ်လဲၣ်န့ၣ်နီၤ. အဃိန့ၣ် တၢ်ဒုးသ့ၣ်ညါသုလီၤနီၤ. အဃိန့ၣ် ထံသဘျ့ကီၢ်သဘျ့ နီၢ်ကစၢ်တၢ်စံၣ်ညီၣ်ပၢလီၤသး တဲဝဲဒၣ်နီၤ. တၢ်စံၣ်ညီၣ်ပၢလီၤသးနီၤ. ခံခါတခါဃီန့ၣ် ကီၢ်စၢဖှိၣ်အိၣ်လၢကီၢ်စၢဖှိၣ်အတၢ်ပၢအဖီလာ်နီၤ. အဃိန့ၣ် ဒီးပကလဲၤကဒီးဆူညါအသီတခါနီၤ, ဒ်သိးဒီးသုတၢ်ဃုထၢဒီးတဘျီညါအံၤနီၤ, ပကတဲဒ်လဲၣ်န့ၣ် ယဆိကမိၣ်တၢ်တခါအံၤတဘၣ်ထွဲဒီး ID ဘၣ်နီၤ, ကဘၣ်မ့ၢ်ဝဲတၢ်ဃုထၢလၢခိၣ်နၢ်လီၤမး ယဆိကမိၣ်န့ၣ်, တဘၣ်ထွဲဒီး ID ဘၣ် ယဆိကမိၣ်န့ၣ်, ကဘၣ်မ့ၢ်ဝဲဒၣ်တၢ်ဃုထၢဒီးကဲခိၣ်နၢ်လၢအသီလၢသၢနီၤ, တကွဲးလီၤဝဲ ID ဘၣ်အံၤ, အဃိန့ၣ် ယဆိကမိၣ်လၢ နကတဲတဲဘၣ်ထွဲဒီး ID စ့ၢ်ကီးလီၤမး, ID န့ၣ်ကဲဒီးပှၤအဲၣ်ဒိးဒိလၢကီၢ်ကၠီၣ်တဲၣ်ပူၤန့ၣ်, ဘၣ်ဆၣ်န့ၣ်ကဲဒီးပှၤကလဲၤဃုဒိဖဲလဲၣ်ဖဲလဲၣ်ကီးန့ၣ် တၢ်တသ့ၣ်ညါထွဲဘၣ်နီၤ. အဃိန့ၣ် ကဘၣ်လဲၤဒိဝဲတၢ်လီၢ်ဖဲလဲၣ်ဖဲလဲၣ်ဖဲလဲၣ်န့ၣ်မး, အဃိန့ၣ် ပကတဲလဲၣ်န့ၣ် ပှၤတသ့ၣ်ညါထွဲဘၣ်အိၣ်စ့ၢ်ကီးတနီၤနီၤ. အဃိမ့ၢ်လဲၤတဘ့ၣ် ယဆိကမိၣ်လၢတဘၣ်ထွဲလၢ ID ဘၣ်, ကဘၣ်မ့ၢ်တၢ်ဃုထၢဒီးကဲခိၣ်နၢ်နီၤ လၢအသီနီၤ. အဃိန့ၣ် ပကတဲလဲၣ်န့ၣ် ပှၤတနီၤနီၤနာ်ဝဲတပၢၢ်မး, အဃိန့ၣ်ဒီးပကတဲဒ်လဲၣ်န့ၣ် လၢသုတၢ်ဃုထၢတၢ်အဖီခိၣ်န့ၣ်မ့ၢ် သုဘၣ်သးသုကျၢၤနုာ်ဒါမးနီၤ ကွဲးလီၤ ဖံးလီၤဒီး font သုဘၣ်သးဖုကွဲၤထူဝ့ဧါ, သုဘၣ်သးသုးခိၣ်ကျၢၢ်ဘီကၠီၣ်ဟဲဧါ, ဖံးဒီးဖီၣ်မး, အဃိဒီးဆှၢထီၣ်ယဲန့ၣ်မး, တူၢ်သ့ၣ်ကတဲဝဲန့ၣ် ပမ့ၢ်ဖံးဒီးဖီၣ်ဒီး ပကဘၣ်ဆှၢဒီးဖဲလဲၣ်ဖဲလဲၣ် ဒွးတဘၣ်, ပမၤတဘၣ် တၢ်ကီကလီၤမး, အဃိန့ၣ် ပကတဲဒ်လဲၣ်န့ၣ်, တၢ်တမၤဝဲနီတဘျီဒီး, ဒ်လဲၣ်ဒ်လဲၣ်တမၤဝဲနီတဘျီဒီး အဃိန့ၣ် တၢ်ကီတၢ်ခဲဘၣ်သုဝဲသ့ၣ်စ့ၢ်ကီးလီၤနီၤ. အဃိန့ၣ်ဒီးပကတဲလဲၣ်, သုမ့ၢ်ဘၣ်သးဖုကွဲၤထူဝ့ဧါ, သ့, သုမ့ၢ်ဘၣ်သးဖုနၢၤဒါမၠးသ့, သုမ့ၢ်ဘၣ်သးဖုဘီကၠီၣ်ဟဲဧါသ့, ယၤန့ၣ်မး, အဃိန့ၣ် သုဃုထၢဒီး သုခိၣ်သုနၢ် လၢမုၢ်မဆါတနံၤအံၤမး ပကတဲမးဒ်လဲၣ်န့ၣ်, ဃုထၢဒီးသုခိၣ်သုနၢ်လၢမုၢ်မဆါတနံၤအံၤနီၤ. ဒီးပကလဲၤတဆူညါအသီတခါနီၤ, တၢ်လၢအရ့ဒိၣ်ကတၢၢ်လၢသုဂီၢ်မ့ၢ်မနုၤလဲၣ်နီၤ. အဃိန့ၣ် တၢ်လၢအရ့ဒိၣ်ကတၢၢ်လၢသုဂီၢ်န့ၣ်မ့ၢ်တၢ်မနုၤလဲၣ်, ပလိၣ်ဘၣ်တၢ်ဘံၣ်တၢ်ဘၢ ပဝဲဒၣ်ပပှၤကညီတကလုာ် ပမ့ၢ်အိၣ်ဒီးတၢ်ဘံၣ်တၢ်ဘၢန့ၣ် မ့ၢ်တဲလၢန့ၣ် ပကတဲလၢန့ၣ် ပပူၤဖျဲးဒီးတၢ်သံမး, ပပူၤဖျဲးဒုၣ်ဒါတၢ်ကူၣ်သံကူၣ်ဟါမၢ်ဝဲမး, ပလိၣ်ဘၣ်တၢ်ဘံၣ်တၢ်ဘၢတခါစ့ၢ်ကီးလီၤနီၤ. ဒီးပကလဲၤဒီးဆူညါသီ တၢ်ဘံၣ်တၢ်ဘၢ တၢ်ကဟုကယာ်လၢကမျၢၢ်အဂီၢ်နီၤ. ဟီၣ်ခိၣ်ဒီဖျၢၣ် တၢ်ပာ်ပနီၣ်ပှၤ တၢ်မၤသကိးတၢ်ဒီးထံဂၤကီၢ်ဂၤတဘ့ၣ်ဘၣ်တဘ့ၣ်, ကီၢ်ကၠီၣ်တဲၣ် တဘ့ၣ်မး, ပကတဲလၢန့ၣ် တၢ်တခါဒီးမ့ၢ်ဘၣ်ထွဲလၢ ကၠိကီၢ်တၢ်ကူၣ်ဘၣ်ကူၣ်သ့, တၢ်အိၣ်ဆူၣ်အိၣ်ချ့ တၢ်မၤစၢၤ, ပှၤဂ့ၢ်ဝီတၢ်မၤစၢၤ, အဃိန့ၣ် ပကတဲအံၤလဲၣ်န့ၣ် ပကတလိၣ်ပတဲအါတဘၣ်နီၤ, အဃိန့ၣ် ပဖးလၢပှၤကညီကျိာ်သ့ၣ်နီၤ, ပကတဲအံၤလဲၣ်န့ၣ် တၢ်မၤဂ့ၤထီၣ် မုၢ်ကျိၤဝဲၤကွာ် တၢ်ဖံးတၢ်မၤ တၢ်ထီဒါခိၣ်နၢ်လၢအကဘျံးကဘျၣ်တဖၣ် တၢ်ကဘၣ်ဟံးန့ၢ်, တၢ်ကဘၣ်ဟံးန့ၢ် တၢ်လၢအရ့ဒိၣ်ကတၢၢ်လၢသုဂီၢ်န့ၣ်မ့ၢ်မနုၤလဲၣ်နီၤ. အဃိန့ၣ် ပကတဲဒ်လဲၣ်န့ၣ် ယဆိကမိၣ်လံာ်ဝံၤခီန့ၣ် တဘၣ်ထွဲဒီး ID ဘၣ်မး, ယဆိကမိၣ်တဘၣ်ထွဲဒီး ID ဘၣ်, ကဘၣ်ထွဲဒီးတၢ်ဃုထၢဒီးက့ၤပခိၣ်ပနၢ်, အဃိန့ၣ်ဒီးဘၣ်ထွဲလၢ ID ခီဒီး ယအဲၣ်ဒိးတဲတစဲး ပိာ်ထွဲဒၣ်ခံယဲဒီးမး, အဃိန့ၣ်ဘၣ်ထွဲလၢ ID ခီန့ၣ် ပကတဲဒ်လဲၣ်န့ၣ် ပှၤအဲၣ်ဒိးဒိဝဲဒၣ်, ပှၤအဲၣ်ဒိးဒိဝဲကဘၣ်လဲၤဃုဒိဝဲဖဲလဲၣ်မး ဒွးတဘၣ်ဘၣ် ပှၤအဲၣ်ဒိးဒိဝဲဒီး ဟဲစးကွၢ်ယၤပှၤလၢကီၢ်ကၠီၣ်တဲၣ်ဒူၣ်န့ၣ်မး, ဟဲစးကွၢ်ယၤကဘၣ်လဲၤဒိဖဲလဲၣ်ဖဲလဲၣ်, အဝဲန့ၣ်ဒ်ယတသ့ၣ်ညါထွဲဘၣ်, ယတဲဒီး ယတဲဒီးသုဝဲသ့ၣ်န့ၣ်မး ယတသ့ၣ်ညါထွဲကဘၣ်ဘၣ်လဲၤဒိဖဲလဲၣ်ဖဲလဲၣ်, ယဆိကမိၣ်လၢ သုကဘၣ်ဃုသ့ၣ်ညါလၢ အရူအတ့ဖဲလဲၣ်ဖဲလဲၣ်, ဒီးပှၤဘၣ်မူဘၣ်ဒါမတၤလဲၣ်မတၤလဲၣ် လၢတၢ်ကဃုထၢဒီးဝဲဒၣ် ID ဒိဝဲဂီၢ်, အဃိဒီးဒိဝဲ ID ဒိကီၢ်သူလ့ၤ ID အဃိန့ၣ် တၢ်မ့ၢ်မၤ မ့ၢ်တၢ်မ့ၢ်မၤကီမၤခဲသုန့ၣ် တုၤဒီးဆူ ပခိၣ်ပနၢ်လၢတၢ်ဖီခိၣ်ဒီးပတီၢ်, တဲလၢပခိၣ်ပနၢ်တၢ်ဖီခိၣ်ဒီးပတီၢ်, တၢ်မ့ၢ်မၤကီမၤခဲသုန့ၣ်နီၤ အဃိန့ၣ်ဒီး ပကတဲဒ်လဲၣ်န့ၣ် တၢ်မ့ၢ်မၤကီမၤခဲသု, တၢ်မ့ၢ်မၤ ပကတဲလဲၣ်န့ၣ် တၢ်မ့ၢ်မၤကီမၤခဲသုန့ၣ်မး သုကတုၤဒီးဆူ ပခိၣ်ပနၢ်အိၣ်, အဃိန့ၣ် တၢ်လၢတၢ်ရဲၣ်တၢ်ကျဲၤန့ၣ်အိၣ်ကလဲၤဒီးဝဲဒၣ်အပတီၢ်ဒီးပတီၢ်ဒီးဝဲဒီးနီၤ, အဃိန့ၣ် အဲၣ်ဒိးတဲသုန့ၣ်လီၤနီၤ, ဘၣ်ထွဲလၢလဲၤတဘ့ၣ်လၢယဖးဒီးမနၤ တဘၣ်ထွဲလၢ ID ဘၣ်, ယဖးထံက့ၤဘၣ်, ဘၣ်ထွဲလၢတၢ်ကဃုထၢတက့ၢ်ပခိၣ်ပနၢ် လၢမုၢ်မဆါတနံၤညါအံၤန့ၣ်, အဃိန့ၣ် ဖဲမနၤကယဖးခီဒီး တလီၤတံၢ်လီၤမံကဒီးဘၣ်, ယဆိကမိၣ်လၢတၢ်ကဒိ ID ကတမ့ၢ် တၢ်ဒိ ID ဘၣ်, တၢ်ဃုထၢတက့ၢ်ခိၣ်နၢ်, ဟ့ၣ်အဒိန့ၣ် ဘၣ်သးဘီကၠီၣ်ဟဲဧါ, ဘၣ်သးသုးခိၣ်ကျၢၢ်နၢၤဒါမၠး, ဘၣ်သးဖုကွဲၤထူဝ့ဧါနီၤ, သုကဖံးလီၤဖီၣ်, ဝံၤဒီး ပကတဲဒ်လဲၣ်န့ၣ် သုလဲၤကွဲး comment လီၤဖဲန့ၣ်သ့ကလီၤ, သုလဲၤကွဲး comment လီၤ လဲၤတဘ့ၣ်လၢပှၤပာ်လီၤဖဲဒၣ်အသ့ၣ်ပူၤန့ၣ်, သုလဲၤကွဲး comment လီၤဖဲန့ၣ်သ့ ဝံၤဒိးဒုးသံယါသံလီၤ, ပကတဲဒ်ယဘၣ်သး သုးခိၣ်ကျၢၢ်နၢၤဒါမၠးလီၤ ဘၣ်ဒီး, ဘၣ်ဆၣ်န့ၣ်ကဲန့ၣ် ပကတဲဒ်လဲၣ်န့ၣ် ပကဘၣ်မၤဒီးအဂ့ၢ်အဝီမုၢ်မုၢ်နီၢ်နီၢ်ကဲမး, မ့မ့ၢ်လၢ AD ဟီန့ၣ်မး ယဒီးဒဲန့ၣ်ကဘၣ်ကွဲးလီၤဒီး တၢ်အိၣ်တၢ်ဆိးလီၤ အိၣ်ဖျဲၣ်သးနံၣ်သးလါ, ပကတဲလၢ ဒုးအိၣ်ဖျဲၣ်ဒီးတၢ်လီၢ်တၢ်ကျဲ, အဃိန့ၣ် သးအိၣ်ဖှံနံၤဖှံနံၤဒ်န့ၣ်လၢကတၢၢ်နီၤ, အဃိန့ၣ်ဒီး အံၤဒိးတဲသုန့ၣ် ကဲတၢ်ဘျုးဒိၣ်မးလီၤ. ဒီးဆၢဂ့ၤဆၢဝါပှၤဒိကနၣ်တၢ်ဖိဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.